ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤဒီးနၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် စံးဘျုးယွၤအဘျုးအဖှိၣ်ဒိၣ်နီၢ်မး လၢဟ့ၣ်ဒုးပှၤတၢ်အမူအသါ, ဒီးဟ့ၣ်ဒုးပှၤမုၢ်နံၤအသီတနံၤ, ဒီးဟ့ၣ်ဒုးပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်အဂၢၢ်အပူၤ, ဒီးပကဘူၣ်ထီၣ်ဘါထီၣ်ဘၣ်ကစၢ်, ဒီးပကစးထီၣ်ဘၣ်ပမုၢ်နံၤအသီတနံၤလၢအီၤအဃိန့ၣ်ဒီး, အဆိကတၢၢ်န့ၣ် စံးဘျုးယွၤအဘျုးအဖှိၣ်ဒိၣ်နီၢ်မး, ဒီးစံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဘူၣ်ထီၣ်ဘါထီၣ်ယွၤလၢကတီၢ်ဒီးနၣ်ရံၣ်အံၤ, ဒီးပဆၢဂ့ၤဆၢဝါလိာ်သကိးပသး, မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤလၢအထူၣ်ဝဲတီဝဲ ဒိၣ်ဝဲယိာ်ဝဲသ့ၣ်တဖၣ်အံၤ, မ်ကလီၤဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. ဒီးတဂီၤအံၤ လၢတၢ်ဟံးန့ၢ်သကိး ကစၢ်ယွၤကလုၢ်ကထါအဂီၢ်န့ၣ် ယဃုထၢထီၣ်လံာ်စီဆှံ ထဲတတီလၢအမ့ၢ် အ့းဖ့းစူးအဆၢဒိၣ် 6 အဆၢဖိ 16, အ့းဖ့းစူးအဆၢဒိၣ် 6 အဆၢဖိ 16, လၢတၢ်ခဲလၢာ်အဖီခိၣ်န့ၣ် ဒ်သိးသုမၤလီၤပံာ်မုၢ်ကၢလံာ် အပျၢ်မ့ၣ်အူခဲလၢာ်လၢအီၤကသ့ဒီး ဟံးထီၣ်တၢ်နာ်အကတီၢ်တက့ၢ်. လၢတၢ်ခဲလၢာ်အဖီခိၣ်န့ၣ် ဒ်သိးသုမၤလီၤပံာ်မုၢ်ကၢလံာ် အပျၢ်မ့ၣ်အူခဲလၢာ်လၢအီၤကသ့ဒီး ဟံးထီၣ်တၢ်နာ်အကတီၢ်တက့ၢ်. လၢလံာ်စီဆှံတတီၤအံၤအဖီခိၣ်န့ၣ် တဂီၤညါအံၤန့ၣ် ပကဟ့ၣ်ခီဟ့ၣ်နီၤလိာ်သကိးပသးလၢတၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် ဟံးထီၣ်တၢ်နာ်အကတီၢ်, ဟံးထီၣ်တၢ်နာ်အကတီၢ်န့ၣ်လီၤ. ပမ့ၢ်ကွၢ်မုၢ်မဆါတနံၤအံၤ ဟီၣ်ခိၣ်ဒီဘ့ၣ်န့ၣ် ဘၣ်တၢ်ကအူကစွါဝဲဒၣ်လၢ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲအကလုာ်ကလုာ်မျိုးမျိုးအဃိန့ၣ်ဒီး တနံၤဘၣ်တနံၤန့ၣ် ပဘၣ်ကအူကစွါ ကဒူးကဒ့ၣ် အ့စူၣ်အ့န့ဝဲဒၣ်လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤဒၣ်လဲာ်န့ၣ်လီၤ. ပလဲၤခီဖျိအီၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ တဘျီဘျီကမူၣ်ဝဲ, တဘျီဘျီကကီဝဲခဲဝဲ, ဒီးတဘျီဘျီကဖီၣ်ဝဲလီၤ. ဘၣ်ဆၣ် ဒ်သိးပတြီဆၢမၤနၢၤကွံာ်ကမ့ၢ်တၢ်ကွၢ်ဆၢၣ်မဲာ် တၢ်ကီတၢ်ခဲအကလုာ်ကလုာ်ကသ့ကန့ၢ်အဂီၢ်န့ၣ် ပဝဲလၢအမ့ၢ်ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်အံၤ ပကဘၣ်ဖီၣ်ဃာ်ဝဲဒၣ် တၢ်စုကဝဲၤတခါခါန့ၣ်လီၤ. ပကဘၣ်ဖီၣ်ဃာ်ဝဲဒၣ်တၢ်စုကဝဲၤတခါခါန့ၣ်လီၤ. အဃိန့ၣ်ဒီး ဒ်သိးပမၤနၢၤလၢာ်ခီဖျိကွံာ်ကမ့ၢ်တၢ်ကွၢ်ဆၢၣ်မဲာ်အကလုာ်ကလုာ်ကသ့ကန့ၢ်အဂီၢ်န့ၣ် အိၣ်ထဲတမံၤလၢပကဘၣ်ဟံးထီၣ်သိးထီၣ်ယွၤအစုကဝဲၤန့ၣ်လီၤ. ပကဘၣ်ဟံးထီၣ်သိးထီၣ်ယွၤအစုကဝဲၤန့ၣ်လီၤ. အ့းဖ့းစူးအဆၢဒိၣ် 6 အဆၢဖိ 11 တုၤလၢ 18 ပူၤန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဘၣ်ဃးဒီး ပဝဲပှၤစူၢ်က့ၤနာ်က့ၤတၢ်တဖၣ် ပကဘၣ်သိးထီၣ်ယွၤအစုကဝဲၤအဂ့ၢ်န့ၣ်လီၤ. အ့းဖ့းစူးအဆၢဒိၣ် 6 အဆၢဖိ 11 န့ၣ်စံးဝဲဒၣ်, သိးထီၣ်ယွၤအစုကဝဲၤ ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်. ဒ်န့ၣ်အသိး အ့းဖ့းစူးအဆၢဒိၣ် 6 အဆၢဖိ 13 စံးဝဲဒၣ်လၢ မၤသးဒ်န့ၣ်ဒီး ဟံးန့ၢ်ယွၤအစုကဝဲၤခဲလၢာ်, ဒ်သိးသုဆၢထၢၣ်လၢမုၢ်နံၤအၢန့ၣ်ကသ့ဒီး, ဒ်သိးသုမၤတၢ်ခဲလၢာ်ဝံၤဒီး သုကဆၢထၢၣ်တက့ၢ်. မၤသးဒ်န့ၣ်ဒီး ဟံးန့ၢ်ယွၤအစုကဝဲၤခဲလၢာ်, ဒ်သိးသုဆၢထၢၣ်လၢမုၢ်နံၤအၢန့ၣ်ကသ့ဒီး, ဒ်သိးသုမၤတၢ်ခဲလၢာ်ဝံၤဒီး သုကဆၢထၢၣ်တက့ၢ်. စီၤပီလူး ဖဲအဝဲအိၣ်လၢဝ့ၢ်ရိမ့ၤဃိာ်အပူၤန့ၣ် အဝဲကွဲးသဆၣ်ထီၣ်ဝဲဒၣ်ဆူအ့းဖ့းစူးတၢ်အိၣ်ဖှိၣ်, ဒီးပမ့ၢ်ကွၢ်အ့းဖ့းစူး လံာ်အ့းဖ့းစူး ဒီတကတီၢ်န့ၣ် အိၣ်ဒီးတၢ်သိၣ်တၢ်သီ လၢအလုၢ်ဒိၣ်ပှ့ၤဒိၣ်လၢ ပဝဲပှၤခရံာ်ဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. လၢအတၢ်သိၣ်တၢ်သီသ့ၣ်တဖၣ်အကျါန့ၣ် ပကထံၣ်ဘၣ်ဝဲဒၣ် သိးထီၣ်ယွၤအစုကဝဲၤ ဒီးတြီဆၢမၤနၢၤကွံာ်မုၣ်ကီၤလံၢ်ကသ့အဂီၢ်န့ၣ် စီၤပီလူးအနီၢ်ကစၢ်ဒၣ်ဝဲန့ၣ် အဝဲထိၣ်သတြီၤတဃာ်ဝဲဒၣ် ယွၤအစုကဝဲၤ လၢရိမ့ၤသုးဖိအစုကဝဲၤဃုမံၤန့ၣ်လီၤ. ယွၤအစုကဝဲၤလၢရိမ့ၤသုးဖိအစုကဝဲၤဃုမံၤန့ၣ်လီၤ. တၢ်စုကဝဲၤတၢတမံၤန့ၣ် အဝဲထိၣ်သတြီၤဝဲဒၣ်လၢ ပှၤသုးဖိတဂၤ တချုးလၢနုာ်လီၤဝဲဒၣ် တၢ်ဒုးဆၢကတီၢ်န့ၣ် အဝဲဘၣ်ကတဲာ်ကတီၤအသး ဘၣ်ကူထီၣ်သိးထီၣ်ဝဲဒၣ် ဒ်သိးဒီးကဒီသဒၢအသးအဂီၢ်န့ၣ် ဘၣ်ကူထီၣ်သိးထီၣ်ဝဲဒၣ်တၢ်ကူတၢ်သိးသ့ၣ်တဖၣ်အိၣ်ဝဲဒၣ်အသိးန့ၣ်လီၤ. အဝဲထိၣ်သတြီၤဝဲဒၣ်တၢ်အဆိကတၢၢ်တမံၤန့ၣ် မ့ၢ်ဝဲဒၣ်ယီၢ်တကိး, ယီၢ်တကိးန့ၣ်လီၤ. ခါပၣ်နီၤ, မ့ၢ်ဝဲဒၣ်ခါပၣ်. အ့းဖ့းစူးအဆၢဒိၣ် 6 အဆၢဖိ 14 န့ၣ် ပကထံၣ်ဘၣ်ဝဲဒၣ် က့ၤဒုးသူယီၢ်ဒ့ ဒီးတၢ်မ့ၢ်တၢ်တီ, က့ၤဒုးသူယီၢ်ဒ့ ဒီးတၢ်မ့ၢ်တၢ်တီ. အခီပညီန့ၣ် ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢယွၤ, တၢ်မ့ၢ်တၢ်တီန့ၣ်မ့ၢ်ဒၣ်လၢယွၤတဂၤဧိၤန့ၣ်လီၤ. မ့ၢ်ဒၣ်ဘၣ်ဃးလၢယွၤတဂၤဧိၤန့ၣ်လီၤ. ဒ်န့ၣ်အသိးတၢ်စုကဝဲၤခံမံၤတမံၤန့ၣ် မ့ၢ်ဝဲဒၣ်သဃိး, သဃိးယ့ၣ်အိၣ်, အ့းဖ့းစူးအဆၢဒိၣ် 6 အဆၢဖိ 14 န့ၣ် စံးဝဲဒၣ်, သိးထီၣ်တၢ်တီတၢ်လိၤအသဃိး, သိးထီၣ်တၢ်တီတၢ်လိၤအသဃိး, ဒီးတၢ်စုကဝဲၤသၢမံၤတမံၤန့ၣ်မ့ၢ်ဝဲဒၣ် ခီၣ်ဖံး, ခီၣ်ဖံး, အ့းဖ့းစူးအဆၢဒိၣ် 6 အဆၢဖိ 15 စံးဝဲဒၣ်လၢ, ဒီးဖျီၣ်သုခီၣ်ဒီးတၢ်သးခုအကစီၣ် ဘၣ်ဃးဒီးတၢ်ဃူတၢ်ဖိး, ဒီးဖျီၣ်သုခီၣ်ဒီးတၢ်သးခုအကစီၣ် ဘၣ်ဃးဒီးတၢ်ဃူတၢ်ဖိး စုကဝဲၤလွံၢ်မံၤတမံၤန့ၣ် မ့ၢ်ဝဲဒၣ်ကတီၤ, မ့ၢ်ဝဲဒၣ်ကတီၤ, ဒိုင်လွှာ, ဒိုင်လွှာ, အ့းဖ့းစူးအဆၢဒိၣ် 6 အဆၢဖိ 16 စံးဝဲဒၣ်လၢ, ဒ်သိးသုမၤလီၤပံာ်မုၣ်ကီၤလံၢ်အပျၢ်မ့ၣ်အူခဲလၢာ်လၢအီၤကသ့ဒီး, ဟံးထီၣ်တၢ်နာ်အကတီၤတက့ၢ်. ဒ်န့ၣ်အသိးစုကဝဲၤယဲၢ်မံၤတမံၤန့ၣ်မ့ၢ်ဝဲဒၣ် ခိၣ်ကူာ်, ခိၣ်ကူာ်, အ့းဖ့းစူးအဆၢဒိၣ် 6 အဆၢဖိ 17 စံးဝဲဒၣ်လၢ, ဒီးကူၣ်ထီၣ်တၢ်အုၣ်က့ၤခီၣ်က့ၤအခိၣ်ကူာ်သုး, ဒီးကူၣ်ထီၣ်တၢ်အုၣ်က့ၤခီၣ်က့ၤအခိၣ်ကူာ်သုး, ဒီးစုကဝဲၤဃုမံၤတမံၤ ဒီးအကတၢၢ်တမံၤန့ၣ် မ့ၢ်ဝဲဒၣ်နး, မ့ၢ်ဝဲဒၣ်နး, ဝိညာဉ်တော်ဓာတ်, ဒီးအ့းဖ့းစူးအဆၢဒိၣ် 6 အဆၢဖိ 17 စံးဝဲဒၣ်လၢ ဟံးထီၣ်သးအနးလၢအမ့ၢ်ယွၤအကလုၢ်ကထါ, ဟံးထီၣ်သးအနးလၢအမ့ၢ်ယွၤအကလုၢ်ကထါန့ၣ်လီၤ. ဒီးလၢစုကဝဲၤဃုမံၤအကျါ ယဃုထၢထီၣ်ထဲစုကဝဲၤတမံၤလၢအမ့ၢ်ဝဲဒၣ် ကတီၤ, ကတီၤ, ဒ်သိးသုမၤလီၤပံာ်မုၣ်ကီၤလံၢ်အပျၢ်မ့ၣ်အူခဲလၢာ်လၢအီၤကသ့ဒီး ဟံးထီၣ်တၢ်နာ်အကတီၤတက့ၢ်. ဟံးထီၣ်တၢ်နာ်အကတီၤတက့ၢ်. အဃိန့ၣ်ဒီးလၢတၢ်ဂ့ၢ်လၢအမ့ၢ် ဟံးထီၣ်တၢ်နာ်အကတီၤတက့ၢ် အဖီခိၣ်န့ၣ် ပကမၤလိသကိး တၢ်ဂ့ၢ်ဖုၣ်ကိာ်ဖိသၢမံၤ ဒီးပမ့ၢ်ကွၢ်တၢ်ဂ့ၢ်ဖုၣ်ကိာ်ဖိသၢမံၤန့ၣ် မ့ၢ်တၢ်ဂ့ၢ်ယိယိဖိ မ့ၢ်တၢ်ဂ့ၢ်ယိယိဖိသ့ၣ်တဖၣ် ဒီးပနၢ်ဟူဘၣ်အီၤတလီၤလီၤတလီၤလီၤ ဘၣ်ဆၣ်ဒီးတုၤဆၢကတီၢ်နၣ်ရံၣ်ခဲအံၤ ပမူထွဲမၤထွဲအီၤတန့ၢ်တထီၣ်ဘးဒံးသ့ၣ်တဖၣ်ဒၣ်လဲာ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးတၢ်ဂ့ၢ်တၢတမံၤလၢပကမၤလိသကိးန့ၣ်မ့ၢ်ဝဲဒၣ် တၢ်နာ်လၢအိၣ်ဒီးတၢ်ထုကဖၣ်, တၢ်နာ်လၢအိၣ်ဒီးတၢ်ထုကဖၣ်န့ၣ်လီၤ. 1 ၡမူၤအ့လး အဆၢဒိၣ် 1 အဆၢဖိ 1 တုၤလၢ 20 အပူၤန့ၣ် ပကထံၣ်ဘၣ်ဝဲဒၣ် မိၢ်နီၢ်ဃနၤအတၢ်ထုကဖၣ် အတၢ်သန့ၤသးလၢယွၤအဂ့ၢ်န့ၣ်လီၤ. မိၢ်နီၢ်ဃနၤန့ၣ် မ့ၢ်ဝဲဒၣ်မိၢ်တူၢ်ဖိတဂၤလၢအဖိတအိၣ်ဘၣ်အဃိန့ၣ်ဒီး ဘၣ်တၢ်ဒုၣ်ဒွဲၣ်အီၤလၢအဖိတအိၣ်အဃိလီၤ. အဒုၣ်အဒါသ့ၣ်တဖၣ် မၤကိၢ်မၤဂီၤ မၤဆါအသးနးနးကျဲးကျဲး, အဃိန့ၣ်ဒီး မိၢ်တဂၤအံၤ ဘၣ်ကိၢ်ဘၣ်ဂီၤ သူၣ်အုးသးအုး တုၤဒၣ်လဲာ်န့ၣ် တအီၣ်တၢ်လၢၤဘၣ်. ဘၣ်ဆၣ်အတၢ်လဲၤဘူၣ်ထီၣ်ဘါထီၣ်ယွၤအံၤ တၢ်အစဲမ့ၢ်တဂ့ၤလၢအဂီၢ်ဘၣ်ဆၣ်ဒီး အဝဲတလဲၤကပာ်ယွၤနီတဘျီဘၣ်. လၢတၢ်နာ်အပူၤ, လၢတၢ်တီတၢ်လိၤအပူၤန့ၣ် ဘူၣ်ထီၣ်ဘါထီၣ်ယွၤ, ဃ့တၢ်လၢယွၤတုၤဒၣ်လဲာ်အမဲာ်ထံမဲာ်နိသ့ၣ်တဖၣ်လီၤဝဲဒၣ်န့ၣ်လီၤ. ဘၣ်ဆၣ်တုၤမုၢ်နံၤတဖၣ်ပှဲၤထီၣ်, ဒီးတၢ်မၤအသးလၢနီၢ်ဃနၤ, မိၢ်နီၢ်ဃနၤန့ၣ် ဒၢထီၣ်ဝဲဒၣ်, ဒီးစံးစၢ်ထီၣ်ဝဲဒၣ်ဖိခွါလၢအမ့ၢ် စီၤၡမူၤအ့လးန့ၣ်လီၤ. စံးစၢ်ဘၣ်ဝဲဒၣ် ဖိခွါလၢအမ့ၢ်စီၤၡမူၤအ့လးန့ၣ်လီၤ. ပကထံၣ်ဘၣ် ယွၤမၤလၢထီၣ်ပှဲၤထီၣ်ဝဲဒၣ် မိၢ်နီၢ်ဃနၤအတၢ်မုၢ်လၢ်တမံၤအံၤ, မ့ၢ်လၢအဝဲဃ့တၢ်ဆူယွၤအအိၣ်နီၢ်နီၢ်, ဘါထုကဖၣ်တၢ်လၢတၢ်နာ်အဒိၣ်အယိာ်အပူၤအဃိန့ၣ်ဒီး, ယွၤအိၣ်ဒီးအီၤ, ယွၤမၤစၢၤအီၤန့ၣ်လီၤ. အဝဲမ့ၢ်ပိာ်မုၣ်ပတီၢ်မုၢ်တဂၤ, ဘၣ်ဆၣ် အတၢ်ဘူၣ်ထီၣ်ဘါထီၣ်ယွၤန့ၣ် တီဝဲလိၤဝဲ, ဒီးဃ့တၢ်လၢယွၤလၢတၢ်နာ်အနီၢ်နီၢ်အဃိန့ၣ်ဒီး, တၢ်အစၢလၢဒိးန့ၢ်ဘၣ်က့ၤဝဲသ့ၣ်တဖၣ်အံၤ ကဲထီၣ်တၢ်မၤလိလၢပဂီၢ်န့ၣ်လီၤ. ကဲထီၣ်ဝဲဒၣ်မိၢ်တဂၤလၢ ဘၣ်တၢ်ပာ်ဖျါအီၤအဂ့ၢ်လီၤတံၢ်လီၤဆဲးလၢလံာ်စီဆှံအပူၤအံၤ, တမ့ၢ်လၢတၢ်ကျဲးစၢးလၢဟီၣ်ခိၣ်အတၢ်ဂံၢ်တၢ်ဘါဘၣ်. မ့မ့ၢ်တခီန့ၣ် မ့ၢ်တၢ်သန့ၤသးလၢယွၤ, အိၣ်ဒီးသးလၢသန့ၤသးလၢယွၤ, အိၣ်ဒီးတၢ်နာ်နီၢ်နီၢ် ခီဖျိတၢ်ထုကဖၣ်အဃိန့ၣ်ဒီး ဒိးန့ၢ်ဘၣ်တၢ်လီၤလး, ဒိးန့ၢ်ဘၣ်တၢ်ဆိၣ်ဂ့ၤ ဟဲခီဖျိလၢယွၤအအိၣ်န့ၣ်လီၤ. အဃိန့ၣ်ဒီး ဒ်မးသဲအဆၢဒိၣ် 21 အဆၢဖိ 22 စံးဝဲဒၣ်အသိးန့ၣ်ဒီး, ဒီးသုမ့ၢ်စူၢ်က့ၤနာ်က့ၤတၢ်ဒီး, ဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤတဖၣ်န့ၣ်, သုကန့ၢ်ဘၣ်ခဲလၢာ်လီၤ. ဒီးသုမ့ၢ်စူၢ်က့ၤနာ်က့ၤတၢ်ဒီး, ဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤန့ၣ်, သုကန့ၢ်ဘၣ်ခဲလၢာ်လီၤ. ဒီးတၢ်ဂ့ၢ်ခံမံၤတမံၤန့ၣ်မ့ၢ်ဝဲဒၣ်, တၢ်နာ်လၢအိၣ်ဒီးတၢ်ဒိကနၣ်, တၢ်နာ်လၢအိၣ်ဒီးတၢ်ဒိကနၣ်န့ၣ်လီၤ. ဒၤနံးယ့လးအဆၢဒိၣ် 3 ဆၢဖိ 1 တုၤလၢ 26 အပူၤန့ၣ် ပကထံၣ်ဘၣ်ဝဲဒၣ် ဘၤဘူလိၣ်အစီၤပၤ, စီၤပၤနဘူၤခၣ်နံစၢ်, အဝဲလဲၤဒုးဝဲဒၣ်ဝ့ၢ်ယရူၤၡလ့ၣ် ဒီးမၤနၢၤဝဲဒၣ်, ဒီးဟဲက့ၤစိာ်မၢကဲကုၢ်ဝဲဒၣ်ပှၤယူဒၤဖိသ့ၣ်တဖၣ်လီၤ. လၢဘၣ်တၢ်စိာ်မၢကဲကုၢ်အကျါန့ၣ် စီၤၡၤဒြး, စီၤမ့ၡး, စီၤအဘ့းဒနၤကိၣ် အဝဲသ့ၣ်စ့ၢ်ကီးပာ်ဝဲဒၣ်န့ၣ်လီၤ. ဘၣ်တနံၤန့ၣ် စီၤပၤန့ၣ်တ့ထီၣ်ဝဲဒၣ်တၢ်ဂီၤထူ အထီန့ၢ်ကိးဝဲဒၣ်အပျၢ် 60, ဒီးအဝဲပာ်ဝဲဒၣ်လၢ ဒူရါစံာ်ပျီအပူၤ လၢကီၢ်ဘၤဘူလိၣ်အဘၢၣ်ကဝီၤလီၤ. ဖဲန့ၣ်စီၤပၤနဘူၤခၣ်နံစၢ်န့ၣ် တ့ထီၣ်ဝဲဒၣ်တၢ်ဂီၤထူတခါအံၤဝံၤဒီးဟ့ၣ်ထီၣ်ဝဲဒၣ်, ဟ့ၣ်ထီၣ်တၢ်ကလုၢ်လၢပှၤဂီၢ်မုၢ်ခဲလၢာ်န့ၣ် ကဘၣ်ဘါထီၣ်ဝဲဒၣ်တၢ်ဂီၤထူအံၤ ဖဲလၢပှၤအူပံကွဲးသီၣ်ထီၣ်အဆၢကတီၢ်ဒၣ်လဲာ်န့ၣ်လီၤ. အဃိန့ၣ်ဒီး ဖဲဆၢကတီၢ်ဘၣ် ပှၤအူပံကွဲးသီၣ်ထီၣ်အဆၢကတီၢ်န့ၣ် ပှၤခဲလၢာ်န့ၣ် ဘူၣ်ထီၣ်ဘါထီၣ်ဝဲဒၣ်န့ၣ်လီၤ. အဝဲဟ့ၣ်စ့ၢ်ကီးတၢ်ကလုၢ်လၢ ပှၤလၢတဘါထီၣ်တၢ်ဂီၤထူတဂၤအံၤန့ၣ် ကဘၣ်တၢ်တ့ၢ်လီၤအီၤဆူမ့ၣ်အူပူၤန့ၣ်လီၤ. ဖဲန့ၣ် ပကထံၣ်ဘၣ်ဝဲဒၣ် စီၤၡၤဒြး, စီၤမ့ၡးဒီးစီၤအဘ့းဒနၤကိၣ်န့ၣ် အဝဲသ့ၣ်သၢဂၤန့ၣ် တဘါထီၣ်ဝဲဒၣ်တၢ်ဂီၤထူအံၤဘၣ်. အဝဲသ့ၣ်သၢဂၤအံၤ တဘါထီၣ်ဝဲဒၣ်တၢ်ဂီၤထူအံၤအဃိန့ၣ်ဒီး ပှၤလဲၤကိးအီၤဆူစီၤပၤအအိၣ်, ဒီးဖဲန့ၣ်စီၤပၤစံးဝဲဒၣ်, စီၤပၤသံကွၢ်ဝဲဒၣ်အဝဲသ့ၣ်တဖၣ်, ဘၣ်မနုၤသုတဘါထီၣ်တၢ်ဂီၤထူအံၤလဲၣ်. ဘၣ်မနုၤသုတဘါထီၣ်တၢ်ဂီၤထူအံၤလဲၣ်. သုမ့ၢ်တဘါန့ၣ် သုကဘၣ်တၢ်တ့ၢ်လီၤအီၤဆူမ့ၣ်အူပူၤန့ၣ် သုတသ့ၣ်ညါဧါ. စီၤပၤတဂၤအံၤ သံကွၢ်ဝဲဒၣ်အဝဲသ့ၣ်တဖၣ်, ဒီးအဝဲသ့ၣ်သၢဂၤအံၤ စီၤပၤသံကွၢ်အီၤဒ်လဲၣ်ဒ်လဲၣ်ဘၣ်ဆၣ် အဝဲသ့ၣ်တပျံၤတၢ်ဘၣ်. လၢတၢ်နာ်ယွၤနီၢ်နီၢ်အပူၤန့ၣ် အဝဲသ့ၣ်စံးဆၢက့ၤဝဲဒၣ်စီၤပၤတဂၤအံၤလၢ ပကစၢ်လၢပမၤအတၢ်တဂၤအံၤန့ၣ် မၤပူၤမၤဖျဲးပှၤလၢမ့ၣ်အူပူၤသ့, ဒီးမၤပူၤမၤဖျဲးပှၤလၢနစုပူၤစ့ၢ်ကီးသ့ဝဲဒၣ်န့ၣ်လီၤ. အဃိန့ၣ်ဒီးစီၤပၤဧၢ, ပတမၤနကစၢ်အတၢ်မၤအဃိန့ၣ်ဒီး ပဘါထီၣ်နတၢ်ဂီၤထူစ့ၢ်ကီးတကဲဘၣ်. အဝဲသ့ၣ်စံးဆၢဝဲဝံၤန့ၣ် စီၤပၤအသးဒိၣ်အသးဖျိး, ဒီးမၢပှၤလဲၤတ့ၢ်လီၤအဝဲသ့ၣ်တဖၣ်ဆူမ့ၣ်အူပူၤ, ဒီးမၤကိၢ်ထီၣ်, ဒုးမၢပှၤမၤကိၢ်ထီၣ်မ့ၣ်အူ ဒိၣ်န့ၢ်ဒံးအလီၢ် 70 န့ၣ်လီၤ. ဖဲန့ၣ်ပှၤလၢအလဲၤတ့ၢ်နုာ်အဝဲသ့ၣ်အကျါတဂၤန့ၣ် မ့ၣ်အူပျ့ၤအီၤ, ဒီးသံဝဲဒၣ်ဖဲန့ၣ်တဘျီဃီန့ၣ်လီၤ. မ့မ့ၢ်အဝဲသ့ၣ်သၢဂၤန့ၣ် မ့ၣ်အူတအီၣ်ဘၣ် တအီၣ်ဘၣ်နီတစဲး, ဒ်န့ၣ်အသိးအခိၣ်သူဖိတဘိဒၣ်လဲာ်န့ၣ် မ့ၣ်အူတအီၣ်ဘၣ်. ယွၤမၤထူၣ်ဖျဲးအဝဲသ့ၣ်တဖၣ်လၢမ့ၣ်အူပူၤန့ၣ်လီၤ. အဃိန့ၣ်ဒီးပမ့ၢ်ကွၢ် ပှၤသၢဂၤအံၤ မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်ယွၤနီၢ်နီၢ်, ဒိကနၣ်ယွၤအကလုၢ်, ဒိကနၣ်ယွၤအတၢ်သိၣ်တၢ်သီ, ဒီးမ့ၢ်ပှၤသ့ၣ်တဖၣ်လၢအတီဒီးယွၤနီၢ်နီၢ်အဃိန့ၣ်ဒီး ယွၤအုၣ်က့ၤခီၣ်က့ၤအဝဲသ့ၣ်လၢတၢ်မၤအၢမၤနးအံၤ, ဒီးအတၢ်နာ်အုၣ်က့ၤခီၣ်က့ၤအီၤလီၤ. အဃိန့ၣ်ဒီး ဧ့ၤဘြံၤအဆၢဒိၣ် 5 အဆၢဖိ 9 စံးဝဲဒၣ်လၢ, ဒီးလၢထီၣ်ပှဲၤထီၣ်ဒီး ကဲထီၣ်ပှၤလၢအစူၢ်အကလုၢ်တဖၣ်ခဲလၢာ် အတၢ်အုၣ်က့ၤခီၣ်က့ၤအီၤအထူအယိာ်အကစၢ်လီၤ. ဒီးလၢထီၣ်ပှဲၤထီၣ်ဒီး ကဲထီၣ်ပှၤလၢအစူၢ်အကလုၢ်တဖၣ်ခဲလၢာ် အတၢ်အုၣ်က့ၤခီၣ်က့ၤအီၤအထူအယိာ်အကစၢ်လီၤ. ဒီးတၢ်ဂ့ၢ်သၢမံၤတမံၤ ဒီးအကတၢၢ်တမံၤန့ၣ်မ့ၢ်ဝဲဒၣ် တၢ်နာ်လၢအိၣ်ဒီးတၢ်မၤ, တၢ်နာ်လၢအိၣ်ဒီးတၢ်မၤန့ၣ်လီၤ. ပမ့ၢ်ကွၢ်ဖဲ 1 မိၤၡ့ပူၤန့ၣ် ပကထံၣ်ဘၣ်ဝဲဒၣ် စီၤနိအၤ, ဖဲစီၤနိအၤဆၢကတီၢ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် အါထီၣ်ဂီၤထီၣ်, ဒီးဟးထီၣ်ဂီၤထီၣ်လၢဟီၣ်ခိၣ်ချၢ, ဒီးတဒိကနၣ်ယွၤအကလုၢ်, မၤတၢ်အၢတၢ်သီအကလုာ်ကလုာ်လၢယွၤအမဲာ်ညါလီၤ. လၢပှၤအၢပှၤသီသ့ၣ်တဖၣ်အကျါ, ပမ့ၢ်ကွၢ်စီၤနိအၤန့ၣ် မ့ၢ်ပှၤအတီအလိၤလၢယွၤအမဲာ်ညါ, ဒီးဖဲယွၤစံးဘၣ်အီၤစီၤနိအၤလၢ ယကသ့စီကွံာ်ဟီၣ်ခိၣ်ဖိခဲလၢာ်လၢထံလီၤ. ဘီထီၣ်ကဘီဖးဒိၣ်တဘ့ၣ် အဝဲကစၢ်ယွၤစံးအီၤဝံၤန့ၣ် စီၤနိအၤန့ၣ် ဒိကနၣ်ကစၢ်ယွၤအကလုၢ်, ဒီးဒိကနၣ်ယွၤကစၢ်ယွၤအကလုၢ်လီၤတံၢ်လီၤဆဲး, ဒီးဖဲန့ၣ်ကစၢ်ယွၤစံးကဒီးအီၤလၢ ဘီထီၣ်ကဘီတဘ့ၣ်ဝံၤဒီး နၤဒီးနပှၤဟံၣ်ဖိ ဒီးဆၣ်ဖိကီၢ်ဖိသ့ၣ်တဖၣ် အမိၢ်အဖးခံဒူခံဒူ နကဘၣ်တ့ၢ်နုာ်အီၤလၢကဘီပူၤလီၤ. ဖဲန့ၣ်န့ၣ် စီၤနိအၤန့ၣ် ယွၤမၢအီၤအသိးန့ၣ် အဝဲမၤဝဲဒၣ်, ဒီးဘီထီၣ်ဝဲဒၣ်ကဘီဖးဒိၣ်တဘ့ၣ်. ဖဲအဝဲဘီထီၣ်ဝဲဒၣ်ကဘီအခါန့ၣ် ပ ပှၤဂီၢ်မုၢ်သ့ၣ်တဖၣ်န့ၣ် ကတိၤစံးအၢစံးသီအီၤ, ဒုၣ်ဒွဲၣ်အီၤ, နံၣ်ဘၣ်ဖးလဲအီၤ. ဘၣ်ဆၣ်န့ၣ် စီၤနိအၤန့ၣ် လၢတၢ်နာ်ယွၤနီၢ်နီၢ်အပူၤန့ၣ် အဝဲဘှီထီၣ်ကဘီဝံၤ အဝဲဒီးအပှၤဟံၣ်ဖိဃီဖိသ့ၣ်တဖၣ် ဒီးဆၣ်ဖိကီၢ်ဖိသ့ၣ်တဖၣ် အိၣ်လၢကဘီပူၤ ဒ်ယွၤမၢလိာ်အီၤအသိးန့ၣ်လီၤ. တုၤအဆၢကတီၢ်ဘၣ်န့ၣ် တၢ်ဟဲစူၢ်ဝဲဒၣ် အနံၣ် 40 အနၤ 40 ဒီးတၢ်စုဒိၣ်ဒိၣ်ကျဲၤကျဲၤ တုၤဒၣ်လဲာ် ကစၢၢ်ကလိသ့ၣ်တဖၣ်ဒၣ်ဒီးလီၤဘျၢ ပှၤကညီဆၣ်ဖိကီၢ်ဖိလၢအိၣ်လၢဟီၣ်ခိၣ်လိၤသ့ၣ်တဖၣ်ခဲလၢာ် ဘၣ်သံဝဲဒၣ်ခဲလၢာ်န့ၣ်လီၤ. မ့မ့ၢ်စီၤနိအၤ ဒီးအပှၤဟံၣ်ဖိဃီဖိ ဒီးဆၣ်ဖိကီၢ်ဖိလၢအိၣ်လၢကဘီပူၤခဲလၢာ်သ့ၣ်တဖၣ်န့ၣ် တသံဘၣ် တသံဝဲဘၣ်. ပူၤဖျဲးလၢကဟဲမ့ၢ်တၢ်သံကစၢၢ်ကဆူၣ်န့ၣ်လီၤ. မ့ၢ်လၢစီၤနိအၤ အိၣ်ဒီးတၢ်နာ်အလၢလၢပှဲၤပှဲၤ ဒီးမၤဝဲဒ်ယွၤမၢအီၤအသိးန့ၣ်ဒီး ပမ့ၢ်ကွၢ် ပဝဲသ့ၣ်တဖၣ်စ့ၢ်ကီး ပမ့ၢ်အိၣ်ဒီးတၢ်နာ် ဒီးတၢ်မၤန့ၣ် ပပူၤဖျဲးလၢတၢ်ဟးဂူာ်ဟးဂီၤ တၢ်သံကဆူၣ်ကစၢၢ်ကဆူၣ်ပူၤ သ့ဒ်သိးစီၤနိအၤန့ၣ်လီၤ. ယဖးဘၣ်ဝဲဒၣ် နီၢ်ပၤမုၣ် Victoria အဂ့ၢ်, ဒီးပမ့ၢ်ကွၢ်နီၢ်ပၤမုၣ် Victoria န့ၣ်မ့ၢ်ပိာ်မုၣ်တဂၤ လၢအပၢ်သံသဒၣ်အီၤ ဖဲလၢအနီၢ်ဆံးလံၤလံၤအဆၢကတီၢ်ဒၣ်လဲာ်န့ၣ်လီၤ. အဝဲဘၣ်အိၣ်ဝဲဒၣ်လၢအမိၢ်ခံဂၤ အဃိန့ၣ်ဒီးအဝဲနၢ်ပၢၢ်ဝဲဒၣ် တၢ်ကီတၢ်ခဲလၢပၢ်တအိၣ်လၢၤဘၣ်, ဒီးကဘၣ်ဂဲၤလိာ်ဝဲ ကဘၣ် struggle ဝဲအတၢ်အိၣ်မူဒ်လဲၣ်န့ၣ်လီၤ. အမိၢ်န့ၣ် ထီဘိန့ၣ် သိၣ်လိသီလိအီၤ လၢကသူၣ်ထီၣ်တၢ်စူၢ်တၢ်နာ်လၢယွၤ, ကဘါထုကဖၣ်, ကပာ်ဒိၣ်ယွၤအကလုၢ်ကထါ, ဒီးကဖးဝဲ ဒ်သိးကန့ၢ်ဘၣ်ဝဲတၢ်ကူၣ်သ့ဟဲခီဖျိလၢယွၤအဂီၢ်န့ၣ်လီၤ. ဖဲအဝဲဘၣ်တၢ်ဃုထၢထီၣ်အီၤလၢနီၢ်ပၤမုၣ်ဆၢကတီၢ်န့ၣ် ထံဖိကီၢ်ဖိသ့ၣ်တဖၣ်ခဲလၢာ်န့ၣ် သူၣ်ခုသးခု အိၣ်ဒီးတၢ်သးဝံၣ်စံးထီၣ်ပတြၢၤယွၤန့ၣ်လီၤ. ဖဲတၢ်သးဝံၣ်သီၣ်ထီၣ်အဆၢကတီၢ်န့ၣ် နီၢ်ပၤမုၣ်တဂၤအံၤန့ၣ် အနီၢ်ကစၢ်ဒၣ်ဝဲ အဝဲဆၢထၢၣ် ဂဲၤဆၢထၢၣ် ဒီးဖှိၣ်ထီၣ်အစု ဒီးစူးလီၤအခိၣ် ဒီးပာ်ဖျါထီၣ်ဝဲဒၣ် တၢ်ယူးယီၣ်ပာ်ကဲကစၢ်ယွၤန့ၣ်လီၤ. ဖဲအဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကဘၣ်ကတိၤလီၤတၢ်ဆူကမျၢၢ်အအိၣ်အဆၢကတီၢ်န့ၣ် အဝဲဂဲၤဆၢထၢၣ်ကတိၤတၢ်ဒီးစံးဝဲဒၣ်ဒ်အံၤ, ယန့ၢ်ဘၣ်တၢ်ခွဲးတၢ်ယာ်လၢယကပၢဘၣ်ထံကီၢ်တဘ့ၣ်အံၤလီၤ. တၢ်အံၤလီၤဂာ်ဒီးမူဒါလၢအဃၢလၢယဂီၢ်လီၤ. ဘၣ်ဆၣ် ယကဂုာ်ကျဲးစၢးအဂ့ၤကတၢၢ်, ယကဂုာ်ကျဲးစၢးမၤအဂ့ၤကတၢၢ်လီၤ. ယကသန့ၤသးလၢယွၤ, ဒီးနာ်ယွၤလၢကမၤစၢၤကဟူးကယာ်ပၢဆှၢယၤလီၤ. အဃိန့ၣ်ဒီးပသ့ၣ်ညါဘၣ် မ့ၢ်နီၢ်ပၤမုၣ်တဂၤလၢအသန့ၤအသးလၢယွၤ, အဲၣ်ယွၤ, အဲၣ်ဘါထုကဖၣ်, အဲၣ်ဖးလံာ်စီဆှံ, ဒီးသိၣ်လိအထံဖိကီၢ်ဖိသ့ၣ်တဖၣ်လၢကဘါထုကဖၣ်တၢ်လၢအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲအဝဲပၢတၢ်အဆၢကတီၢ်န့ၣ် တၢ်ဒုးတၢ်ယၤ, တၢ်ထီဒုၣ်ထီဒါ, တၢ်ပူထီၣ်ပူလီၤတအိၣ်တၢ်နီတမံၤဘၣ်. မ့ၢ်လၢအဝဲပၢတၢ်လၢတၢ်တီတၢ်လိၤ, ပၢတၢ်လၢတၢ်ဆီၣ်လီၤသး, အဲၣ်မၤစၢၤပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဃိန့ၣ်လီၤ. အဝဲပၢဘၣ်တၢ် 64 နံၣ်, ဒီးနီၢ်ပၤမုၣ်တဂၤအံၤ မ့ၢ်ပိာ်မုၣ်, မ့မ့ၢ်ပိာ်မုၣ်တဂၤဘၣ်ဆၣ်ဒီး မ့ၢ်လၢအိၣ်ဒီးတၢ်သန့ၤအသးလၢယွၤနီၢ်နီၢ်, မ့ၢ်လၢအိၣ်ဒီးတၢ်ထုကဖၣ်ထီဘိ, မ့ၢ်လၢအိၣ်ဒီးတၢ်နာ်ယွၤနီၢ်နီၢ်အဃိန့ၣ်ဒီး ပၢဘၣ်တၢ်လၢတၢ်ဘီၣ်တၢ်ညီ, ဒီးဒိးန့ၢ်ဘၣ်တၢ်သူၣ်ခုသးခုထီဘိန့ၣ်လီၤ. တၢ်အံၤကဲထီၣ်ဝဲဒၣ်တၢ်မၤလိလၢပဝဲကိးဒံနီၢ်ဂၤဒဲးအဂီၢ်န့ၣ်လီၤ. အဃိန့ၣ်ဒီးလီၢ်ခံကတၢၢ်န့ၣ် ဒ်သိး ပကမ့ၢ်ပှၤသ့ၣ်တဖၣ်လၢအမၤနၢၤကွံာ်ကမ့ၢ် တၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဆူးတၢ်ဆါ တၢ်ဃံးတၢ်စ့ၤသ့ၣ်တဖၣ် ကသ့ကန့ၢ်အဂီၢ်န့ၣ် လိၣ်ဒၣ်ထဲလၢပကသိးထီၣ် ယွၤအစုကဝဲၤလၢအမ့ၢ် ပကဘၣ်သိးထီၣ် ယွၤအစုကဝဲၤလၢအမ့ၢ် တၢ်နာ်အကတီၢ်, တၢ်နာ်အကတီၢ် ဒ်ယွၤကလုၢ်ကထါသိၣ်ပှၤသီပှၤအသိး, ပမ့ၢ်အိၣ်ဒီးတၢ်နာ်နီၢ်နီၢ် လၢအိၣ်ဒီးတၢ်ထုကဖၣ်, ပမ့ၢ်အိၣ်ဒီးတၢ်နာ်နီၢ်နီၢ် လၢအိၣ်ဒီးတၢ်ဒိကနၣ်, ပမ့ၢ်အိၣ်ဒီးတၢ်နာ်နီၢ်နီၢ် လၢအိၣ်ဒီးတၢ်မၤန့ၣ် ပကထူၣ်ဖျဲးကွံာ်လၢကမ့ၢ်တၢ်စၢဃာ်အကလုာ်ကလုာ်အမျိုးသ့ဝဲဒၣ်လီၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ ကစၢ်ကလုၢ်ကထါတၢ်မ့ၢ်တၢ်တီတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ.